လံာ်စီဆှံအဆၢဖိတဖၣ်ဘၣ်ဃးဒီး တၢ်စံးဘျုးစံးဖှိၣ်ယွၤ. 1 သ့းစၤလနံ အဆၢဒိၣ် 3 အဆၢဖိ 9, အဂ့ၢ်ဒ်အံၤ, လၢတၢ်သးခုခဲလၢာ်, လၢပသးခုလၢသုဃိလၢယွၤအမဲာ်ညါအဃိန့ၣ်, ပကဟ့ၣ်ဆၢတၢ်စံးထီၣ်ပတြၢၤယွၤအဘျုးအဖှိၣ်လၢမနုၤတမံၤလဲၣ်. 1 သ့းစၤလနံ အဆၢဒိၣ် 5 အဆၢဖိ 16 တုၤလၢ 18, သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ကလီးစဲ အဆၢဒိၣ် 4 အဆၢဖိ 2, မၤတၢ်ဘါထုကဖၣ်သပှၢ်ပှၢ်, ဒီးဆိးသီလၢအပူၤအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. စံးထီၣ်ပတြၢၤယုၢ် 103 အဆၢဖိ 1 တုၤလၢ 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. စံးထီၣ်ပတြၢၤယုၢ် 50 အဆၢဖိ 14 တုၤလၢ 15, မၤဘူၣ်ယွၤလၢတၢ်စံးထီၣ်ပတြၢၤ, ဒီးမၤဘူၣ်တၢ်ထီကတၢၢ်တဂၤလၢတၢ်ဘၣ်ဃးဒီးနဆိၣ်တၢ်ဒ်န့ၣ်တက့ၢ်. ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်. ဒီးယကမၤပူၤမၤဖျဲးနၤ, ဒီးနကမၤလၤမၤကပီၤယၤလီၤ. ကလီးစဲ အဆၢဒိၣ် 2 အဆၢဖိ 6 တုၤလၢ 7, မၤသးဒ်န့ၣ်ဒီးသုဂံၢ်စဲလီၤ, ဒီးသုဘၣ်တၢ်မၤထီၣ်မၤထီသုလၢအပူၤ, ဒီးသုအိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒ်တၢ်သိၣ်လိသုအသိးသတးဒီး, အါထီၣ်လၢတၢ်စံးထီၣ်ပတြၢၤအဘျုးအဖှိၣ်, ဒီးလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, ဒ်သုဒိးန့ၢ်အီၤအသိးန့ၣ်တက့ၢ်. စံးထီၣ်ပတြၢၤယုၢ် 107 အဆၢဖိ 21 တုၤလၢ 22, မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. ဒီးမ်အလုၢ်တၢ်လုၢ်စံးထီၣ်ပတြၢၤ, ဒီးစံၣ်တဲၤတဲလီၤအမၤတၢ်တဖၣ်ဒီးတၢ်သူၣ်ဖှံသးညီတက့ၢ်. ဖံလံးပံး အဆၢဒိၣ် 4 အဆၢဖိ 6, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. 2 ကရံၣ်သူး အဆၢဒိၣ် 4 အဆၢဖိ 15, အဂ့ၢ်ဒ်အံၤ, တၢ်ခဲလၢာ်မ့ၢ်လၢသုဂီၢ်, ဒ်သိးတၢ်အဘျုးအဖှိၣ်လၢအအါထီၣ်လၢပှၤအါဂၤအဃိ, ကဒုးအါထီၣ်တၢ်စံးထီၣ်ပတြၢၤတၢ်အဘျုးအဖှိၣ်လၢယွၤအလၤကပီၤအဂီၢ်လီၤ. စံးထီၣ်ပတြၢၤယုၢ် 100 အဆၢဖိ 4 တုၤလၢ 5, ဟဲနုာ်လၢအပဲတြီဒီးတၢ်သးဝံၣ်, အဂၢၤတဖၣ်ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. စံးထီၣ်ပတြၢၤယုၢ် 56 အဆၢဖိ 12, တၢ်လၢယဆိၣ်တၢ်လၢနဂီၢ်န့ၣ် အိၣ်ဝဲလၢယလိၤ, ယွၤဧၢ, ယကမၤဘူၣ်နၤလၢတၢ်စံးထီၣ်ပတြၢၤတဖၣ်လီၤ. စံးထီၣ်ပတြၢၤယုၢ် 136 အဆၢဖိ 1, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. စံးထီၣ်ပတြၢၤယုၢ် 136 အဆၢဖိ 2, စံးထီၣ်ပတြၢၤယွၤတဖၣ်အယွၤတဂၤတက့ၢ်. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. စံးထီၣ်ပတြၢၤယုၢ် 136 အဆၢဖိ 23, သ့ၣ်နီၣ်ထီၣ်က့ၤပှၤလၢပဘၣ်တၢ်နးတၢ်ဖှီၣ်အဖၢမုၢ်န့ၣ်လီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. စံးထီၣ်ပတြၢၤယုၢ် 136 အဆၢဖိ 25 တုၤလၢ 26, ဟ့ၣ်လီၤတၢ်အီၣ်တၢ်အီလၢကယဲၢ်တၢ်အသးခဲလၢာ်လီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. စံးထီၣ်ပတြၢၤယွၤအိၣ်ဝဲလၢမူခိၣ်တက့ၢ်. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤစိၤလီၤထီလီၤ. စံးထီၣ်ပတြၢၤယုၢ် 118 အဆၢဖိ 29, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. စံးထီၣ်ပတြၢၤယုၢ် 117 အဆၢဖိ 2, အဂ့ၢ်ဒ်အံၤ, အဘျုးအဖှိၣ်အိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီအိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. စံးထီၣ်ပတြၢၤယုၢ် 36 အဆၢဖိ 7 တုၤလၢ 8, နဘျုးနဖှိၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်ဆံးဒိၣ်လဲၣ်, ကစၢ်ဧၢ, ဒီးပှၤကညီဖိသန့ၤအသးလၢနဒံးဆှံအကဒုပူၤလီၤ. ကဘျဲအီၣ်လၢနဟံၣ်အသိအချါ, ဒီးနကဒုးအီအီၤလၢနတၢ်မုၢ်လၢ်အထံကျိလီၤ. စံးထီၣ်ပတြၢၤယုၢ် 107 အဆၢဖိ 8, မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. စံးထီၣ်ပတြၢၤယုၢ် 107 အဆၢဖိ 1, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. မ့ၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်အဂ့ၢ်လီၤ. ကလီးစဲ အဆၢဒိၣ် 3 အဆၢဖိ 15, မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဆူအဝဲန့ၣ်အပူၤ တၢ်ကိးက့ၤသုလၢနီၢ်တဂၤဃီအပူၤလီၤ. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. စံးထီၣ်ပတြၢၤ ယုၢ် 118 အဆၢဖိ 1, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. 2 ကရံၣ်သူး အဆၢဒိၣ် 1 အဆၢဖိ 11, ဒ်သိးပဘၣ်ဘျုးဘၣ်ဖှိၣ်လၢပှၤအါဂၤအဃိဒီး, ပှၤအါဂၤကစံးထီၣ်ပတြၢၤတၢ်အဘျုးအဖှိၣ်လၢပဃိလီၤ. စံးထီၣ်ပတြၢၤ ယုၢ် 103 အဆၢဖိ 8, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. စံးထီၣ်ပတြၢၤ ယုၢ် 50 အဆၢဖိ 23, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. ဒီးပှၤလၢအကတဲာ်ကတီၤအကျဲန့ၣ် ယကဒုးနဲၣ်အီၤလၢယွၤအတၢ်အုၣ်က့ၤခီၣ်က့ၤလီၤ. တၢ်လီၣ်ဖျါ အဆၢဒိၣ် 7 အဆၢဖိ 12, ဒီးစံးဝဲဒၣ်, အၤမ့ၣ်. တၢ်စံးထီၣ်ပတြၢၤ, ဒီးတၢ်လၤကပီၤ, ဒီးတၢ်ကူၣ်ဘၣ်ကူၣ်သ့, ဒီးတၢ်စံးထီၣ်ပတြၢၤအဘျုးအဖှိၣ်, ဒီးတၢ်ယူးတၢ်ယီၣ်, ဒီးတၢ်စိတၢ်ကမီၤ, ဒီးတၢ်ဂံၢ်တၢ်ဘါန့ၣ်, မ်အအိၣ်ဒီးပကစၢ်လီၤထူလီၤယိာ်တက့ၢ်. အၤမ့ၣ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.